ယတဲတၢ်လၢပျၢၤယၤ, ယကတဲဂုာ်နၤ နီၢ်နွဲကိးဝဲနီၤ, တဲနီၢ်နွဲကိးန့ၣ် တၢ်လၢပှၤညီနီၤ, ပှၤဖိအိၣ်န့ၣ် ကစီၤပၤလၢပျၢၤ ပှၤတဲနီၤ, စီၤပၤန့ၣ် အဖိန့ၣ် အိၣ်တဂၤပိာ်မုၣ် အိၣ်တဂၤပိာ်မုၣ်, ဒီး တဲဒၣ်ထီၣ်ဘးဃုဂၤလံ, န့ၣ် အိၣ်ဒီးအမါဒၢထီၣ်ဒီးဒၢ, မါဒၢထီၣ်ဒီးဒၢဒီး တဲဝဲဒၣ် ပိာ်မုၣ်ပှၢ်ဧၢ နဖိတဂၤန့ၣ် မ့မ့ၢ် မ့ၢ်အိၣ်လၢပိာ်မုၣ်ဒိးန့ၣ် ကွၢ်လၢတဂ့ၤ တဲဝဲဒၣ် မၤသံအီၤဒီး, ဒီးအမါခီဒီး တဲနီတမံၤဘၣ် ဒီးတၢ်ဒၢမၤသံဧါနီၤ, အိၣ်ဝဲန့ၣ် ဒီးဒၢဝဲတခါခါဘၣ်အိၣ်ဒီးပိာ်မုၣ်ပှၢ်တၢၤ, အတၢ်ပိာ်မုၣ်ပှၢ်တၢၤဒီး အဝဲတဲဒၣ် မၤသံက့ၤအီၤဒီး, တဲဖုပှၢ်ယမၤသံသးတိၤဘၣ်တဲဒၣ်, တၢ်ကဟဲက့ၤအီၣ်ဒူလၢဖိထီၣ်က့ၤညါဒီး ယကမၢ အအိၣ်ကွၢ်တုၤမ့ၢ်လၢအအီတဃၣ်န့ၣ်မးနီၤ, အဝဲဆိကမိၣ်အီဃၣ်မ့ၢ်န့ၢ်ဒီး ဒ်သိးလၢအဝၤကွၢ်ဝဲကဂ့ၤယၤဝဲန့ၣ်, အဝဲကွၢ်န့ၣ်, အဝၤန့ၣ်ကွၢ်ဝဲတၢ်မုာ်ဘၣ်, အဝဲကွၢ်ကွၢ်ကွၢ်ဒၣ်ဒီး တၢ်အီဃၣ်န့ၣ်, ကမၤသံနီၤ, မၤသံတဘၣ်ဝဲဒၣ်, ခိးဝဲတုၤလၢဟးသ့, ယဟးမ့ၢ်သ့ဒီး ဘၣ်ဒီးကွၢ်ဝဲကဂ့ၤ, အတၢ်ဟးသ့ဒီးကွၢ်တဂ့ၤဘၣ်နီၤ, ကမၤသံ, ဘျီန့ၣ် အမါတဲဒၣ်မၤသံဒ် ဖုပှၢ်ဒီး ခိးဝဲတုၤမ့ၢ်လၢ အဝဲဒၣ်အစံၣ်သ့ဟးသ့ဒီး မၤဘၣ်ဘၣ်ဒီး ဟးအိၣ်ဒၣ်လၢပှၤထံးပှၤသိး နကွၢ်တဂ့ၤဘၣ်နီၤ, နကွၢ်တဂ့ၤကွၢ်တမုာ်ဘၣ်န့ၣ် ဟးအိၣ်ဒၣ်လၢပှၤသိးဒီး, ဒီး အဝဲကွၢ်ကွၢ်တုၤလၢအတၢ်ဟးသ့စံၣ်သ့မီၢ်ဖဲ ထီၣ်ကၠိသ့ဂၤဖဲ, အဝဲလဲၤပာ်လၢပနွဲၣ်ကိးပူၤ နွဲၣ်ကိးန့ၣ် ဘၣ်ဒီးကဲလၢဖၠၣ်လၢဃိၣ်ဧါ ဖးဒိၣ်လၢပှၤအိၣ်သ့နီၤ, အိၣ်ဒီးဘုးဒုၣ်ယၤထါဒ်သိး အိၣ်ဒီးမိၢ်ဒီးပၢ်ဘၣ်မး, အိၣ်ဒီးသးကညီၤဘၣ်လဲၤကၠိဝဲဒၣ်မ့ၤန့ၣ်, လဲၤကၠိဝဲဟုသး လဲၤကၠိဝဲမ့ၤ လဲၤကၠိဝဲဒၣ်မ့ၤန့ၣ် အလဲၤကၠိဝဲ အိၣ်တဂၤ လဲၤကၠိဝဲမ့ၤ, ဟ့ၣ်အီၤဝဲဒၣ်န့ၣ် ခီလၢနီၢ်ဆံးလဲၤကၠိဝဲဒၣ်န့ၣ် မီၢ်ဖံခံ လဲၤကၠိန့ၣ် ခံခံသၢခံဒိၣ်ထီၣ်ဒိၣ်ထီၣ်ဒိၣ် တုၤလၢတၢ်မုၢ်နီၤလီၤ တဂီၤ 1 ကံလိ, မုၢ်ထူၣ်လီၤ 1 ကံလိ, မုၢ်ဟါလီၤ 1 ကံလိ တနံၤန့ၣ် သၢဘျီ, မၢအပျဲၢ်ဘျီဘျီ မၢအစၢ်ဘျီဘျီ, အကစၢ်လဲၤဘျီဘျီ, ယံာ်ထီၣ်ယံာ်ထီၣ်ဘျီဒီး အဝၤတဲဒၣ် ဖိဒီးဒၣ် ပတဲနၤကွၢ်တဂ့ၤမၤတဂ့ၤ, နတဲမ့ၢ်နကွၢ်တုၤလၢစံၣ်သ့ဟးသ့ နလဲၤပာ်လၢပနွဲၣ်ကိးလံဒီး နလဲၤဟ့ၣ်အီၤမ့ၤဒံးဒၣ် လဲၤဟ့ၣ်အီၤမ့ၤထံဒံးလၢမုၢ်တရံးတခါဒီး လီၤဖှံတလီၤဘီၣ်တၢ်ဝံၤအဒဲးအိၣ်န့ၣ် ပိာ်မုၣ်ကွၢ်ကသ့ၣ်သ့ ကွၢ်ကဆီသ့ မၤတၢ်သ့နီတမံၤ သူအီၤတသ့ က့အီၤတသ့ဒီး ပတဲနၤလဲၤဟ့ၣ်အီၤမ့ၤတဂ့ၤ လဲၤဟ့ၣ်အီၤတံာ်တံာ်ဒၣ် အဒီးဘျီန့ၣ် ပမၤလီၤဝဲအိၣ်ဂီၤဒီး အီၣ်ဂီၢ်မုၢ်ထူပူၤမး, ဘျီညါန့ၣ် မါခီဒီးလဲၤဒိးန့ၣ် လဲၤကၠိအမ့ၤ တဲဒၣ်ယၤဖိဒါ ယဟဲကၠိနမ့ၤတဘူၣ်လၢၤဘၣ်တဲဒၣ်, ယဟဲကၠိနၤနပၢ်န့ၣ် တဲအါတဲဂီၢ်တဲဒၣ် တဲဒၣ်လၢ ကွၢ်နၤလၢၤတဂ့ၤဒီး ယဟဲကၠိနမ့ၤဒီး အတၢ်လၢသးတရံးတခါ နဘၣ်စၢၤဘၣ်ဒံၣ်ဒၣ်ဘၣ် အိၣ်န့ၣ် ပိာ်မုၣ်ဒီးတထံဂၤကိးနုာ်ဒုၣ်ကၢ်ဒါဘၣ်, ခါန့ၣ်ကၢ်ဃုအီၤ ဘျီန့ၣ်ဒီး အဝဲအိၣ်ဒီး ဒ်သိးလၢပိာ်ခွါဒိၣ်တဂၤယဲနီၤ, ပိာ်ခွါဂၤန့ၣ် အိၣ်ဒီးဝဲဒၣ်န့ၣ် ဘၣ်ဒီးကီၢ်တဘ့ၣ်ကဲ တကးဝးကဲယဂၤဒီး အအိၣ်တဂၤလီၤ, အိၣ်တဂၤဒီး အမိၢ်ပၢ်ဂီၤဒီး တဲဒၣ်ကအံၤ တဲနသ့ဝီချံဝီစၢၤလံ ဟးဃုကွၢ်နမါတဲဒၣ်, အဝဲ ဝံၤထီၣ်ဒီးအဃၢၤဃိဒီးကျိၣ်ဒီးစ့ဒီး ဟးဃုအမါန့ၣ်, ဟးဝဲဒၣ်န့ၣ်, အဟးဃုအမါဒီး အကွၢ်ပှၤညီမ့ၢ်ဂ့ၤ ပှၤကွၢ်တဂ့ၤ အမ့ၢ်အဲၣ်ပှၤညီပှၤအဲၣ်အီၤ, ပှၤအဲၣ်အီၤဝဲတအဲၣ်တၢ်န့ၣ် လဲၤလဲၤလဲၤတုၤဝဲလၢနီၢ်ပနွဲၣ်ကိးအကီၢ်တကီၢ်နီၤ, လဲၤလဲၤထီၣ်လၢဖံမုၣ်မဲာ်ဒိးတၢ်ကဲလၢကစီၤပၤဖိခွါတၢ်န့ၣ် ဟးထီၣ်ဒီးတစံးနၤပၢ်ဂၤဒီးန့ၣ်, ဖံမုၣ်မဲာ်ဂီၤဒီးထံၣ်ထီၣ်ဝဲတဲဒၣ်ယၤယလံၤဒီးထံၣ်နၤနီၢ်ခဲနီၢ်ခီၣ်ဒီးန့ၣ် ဟဲမၤလၢဟံၣ်ဒီး မ့ၢ်နအိၣ်က့လဲၤလဲၤန့ၣ် တဲဖံယအိၣ်တဘူးဖိဘၣ်ဒီး ယဟးထီၣ်န့ၢ်ဘျုးနံၣ်လံတဲဒၣ်, ဒီးနဟးဒီးနဟးကၢ်လီၤ တဲဒၣ်ယပၢ်မး ဒီးယဟးထီၣ်တိာ်ခိၣ်မး ယဟးဃုယမါတဲဒၣ်, လၢပျၢၤဘၣ်ဃုဘၣ်မါဘၣ်တဲနီၤ, တဲဒၣ်အံၤဒီးယဟးန့ၣ် ပှၤအဲၣ်ယၤဒီးယအဲၣ်တၢ်တကဲ ယကအဲၣ်အီၤဒီး အဝဲကွၢ်ယၤတဂ့ၤဒီး အလဲၤဝဲဖျ့ၣ်ခံဖျ့ၣ်ညါန့ၣ်, ယဟးဟးဒၣ်ဖးယံၤဖးယီၤလံ, တဲယလံတဲဒၣ် လဲၤအဲၣ်က့ၤဒီးနီၢ်မ့ၢ်ကိးဂၤန့ၣ်တဲဒၣ်, တဲဒၣ်ဖံယဲယအါဂၤဘၣ် ယနီတဂၤလီၤတဲဒၣ်, ယအါဖုအါဝဲၢ်ဘၣ်, တဲဝဲအညီကတၢၢ်လီၤ အမိၢ်ပၢ်ကွၢ်ဝဲဘၣ်တဲဒၣ်, ကွၢ်ဝဲဘၣ်န့ၣ် တဲဒၣ်မ့ၢ် အဲၣ်အီၤဒီးက့ၤကၠီၤသ့, အဝဲဒၣ်လဲၤအိၣ်ဝဲဒၣ်န့ၣ်, လဲၤအိၣ်ဝဲဒၣ်ဒီး အတၢ်အိၣ်ဝဲတဂၤနီၤ, အိၣ်ဝဲတဂၤလီၤန့ၣ်, အမိၢ်ပၢ်လဲၤကၠီဝဲ အမိၢ်ဝဲ အမိၢ်ဒီးအပျဲၢ်လဲၤကၠီန့ၣ်, အဝဲပှၤကၠီ 1 ကံလိာ်ဒီး တၢ်အီၣ်ခံဂၤဘျဲးဝဲသ့ဧါနီၤ, တဲဒၣ်ယၤအံၤ, နဟဲကၠီယမံၤ 1 ကံလိာ် ယအီၣ်ဘၣ်ဘျဲးဒီး ဟဲကၠီဝဲယၤ 2 ကံလိာ်မး, ဝဲလဲၤကၠီ 2 ကံလိာ်, မုၢ်ဂီၤခီဝဲ 2 ကံလိာ်, မုၢ်ထူၣ်ထီၣ် 2 ကံလိာ်, မုၢ်ဟါလီၤ 2 ကံလိာ်, တနံၤလၢ 6 ကံလိာ်န့ၣ်, ပဘၣ်ပာ်ကျိၤဘၣ်ဒိထီၣ်ဒိနၤ, တဲဒၣ်ဖိပတဲနၤ, အဲၣ်လၢတဂ့ၤ ဟ့ၣ်အီၣ်မ့ၤလၢတဂ့ၤဒီး, နဟ့ၣ်အီၣ်တ့တ့ တဲဒၣ်အံၤဒီး လၢညါဒီး နကၠီယၤမ့ၤဒီး တနံၤလၢ 3 ကံလိာ်, အံၤဒီးနံၤလၢ 6 ကံလိာ် မတၤလီၤမၤကဲဂၤဒီး, အတဘၣ်စၢၤယၤဘၣ်ဒီး, ပတဲနၤမၤသံမၤသံ တမၤသံဒီး, ပဒီးဖိခွါမ့ၣ်အူဆူမးခုဖးပံၤလံဒီး, ဘျီညါန့ၣ် အဝဲလဲၤဒိးန့ၣ်, လဲၤတဲယၤဖိဒီး ပၢ်ယဟဲကၠီနၤသး ဟဲကၠီနမ့ၤတဘူၣ်လၢၤဘၣ်ဒီး, နၤနအိၣ်တဂၤဘၣ်ဂၤန့ၣ်, အဝဲဒီးပိာ်ခွါဂၤတဲဝဲဒၣ်ဒီး, တအဲၣ်ဝဲဖးထီၣ်အမံၤန့ၣ် နအိၣ်တဂၤဘၣ်ဂၤန့ၣ် တဲဒၣ်, တဲဒၣ်ယအိၣ်တဂၤဒီး တဲဒၣ်, နအိၣ်တဂၤဘၣ်တဲဒၣ်, ကၢ်ဟးဃုအီၣ်က့ၤတဲဒၣ်, နဘၣ်အိၣ်ဒီးယၤလၢဘၣ်အိၣ်ဖဲလဲၣ်ဘၣ်ဒီး ကၢ်ဟးဃုအီၣ်ဟးဃုအီၣ်က့ၤဒီး ယဟဲဟ့ၣ်အီၣ်နၤ နပၢ်တအဲၣ်လၢၤဘၣ်. ဘျီညါန့ၣ်ဒီး, ဘျီညါန့ၣ် အဝဲတဲဟ့ၣ်ဒၣ်ပိာ်ခွါဒီး ဘၣ်လဲၣ်တဲဒၣ်, ယမၤယၤယမိၢ်ပၢ်ဒီး ယမိၢ်န့ၣ်အဲၣ်ယၤတဲဒၣ်, လၢယပၢ်န့ၣ်တအဲၣ်ယၤဘၣ်ဒီး တဲကွၢ်တၢ်ဒီးထံၣ်မး ကပံာ်ဒံး အတဲအဲၣ်သးလၢသးမိၢ်န့ၣ် အဲၣ်သးဒီး ဟဲကၠီသးမ့ၤဒီး မ့ၢ်မၤကလဲၣ်တဲဒၣ်, တဲဒၣ်က့ၤဃ့ကွၢ် နမိၢ်နၤ အပံသးန့ၣ်သၢပိန့ၣ် နဃ့န့ၢ်ဧါတဲဒၣ်, နဃ့မ့ၢ်န့ၢ်ခီန့ၣ်ဒီး, ဃ့က့ၤဆူက့ၤယီၢ်လၢဒီး ယီၢ်မ့ၢ်ဘၣ်န့ၣ် ဂုာ်ကမိၣ်မ့ၢ်ဘၣ်န့ၣ် ဟဲကၠီယၤတဲဒၣ်, ဒီးပကဟါလီၤမ့ၢ်တဲပှၤတၢ်န့ၣ် လဲၤပိာ်ယခံဒီး လဲၤက့ၤအိၣ်ဒီးယၤန့ၣ် က့ၤအိၣ်မူဧါ, တဲဒၣ်ပအိၣ်ဒီးမိၢ်ပၢ်ဒီး မိၢ်ပၢ်ဒီးပက့ၤသ့ဝဲ က့ၤမုာ်ဝဲဒီး ဘျီညါန့ၣ် အဝဲက့ၤလၢအမိၢ်ဒၢးန့ၣ်, အက့ၤဒံးဘၣ်, က့ၤဘၣ်အမိၢ်ဟဲကၠီဒီး, မ့ၢ်ဘီတဲအမိၢ်တဲဒၣ် ဟဲကၠီယၤပှဲၤန့ၣ်ဘၣ်လံဒီး, တၢ်မတၤ, ယကဃ့နၤထံၣ်ဒံးဒီး, ယဃ့နဟုသးန့ၣ် ပံသးန့ၣ်သၢပိန့ၣ်ဟ့ၣ်ယၤကဲဧါတဲဒၣ်, နမ့ၢ်ဟ့ၣ်ယၤသၢပိန့ၣ် ယက့ၤစုလီၤ ယကဆူကယီၢ်လၢနဒၢးန့ၣ် ဒ်အဝံၤလီၤန့ၣ် ယကမၤပှဲၤန့ၣ်လီၤ သိးခံယမၤဘူးနၤလၢၤဘၣ်ဒီး ကးကွၢ်ပၢ်န့ၣ် ယအဲၣ်ဧါ, ယက့ၤအအဲၣ်ဝဲဧါ, တဲမ့ၢ်ကန့ၣ် ယက့ၤကးကွၢ်ဒီး, အဝဲက့ၤကးဝဲ အဝၤနီၤ, တဲဖိဒါဃ့ပံသးန့ၣ်သၢပိ တဲဒၣ်သးဂၤက့ၤဆူအီၣ်ယီၢ်လီၤစုလီၤန့ၣ် ယီၢ်လၢဒၢးန့ၣ်, ဝံၤဘျီန့ၣ် လၢခံလၢလာ်သးအီၣ်တၢ်လၢၤဘၣ် ဟ့ၣ်ဟဲက့ၤအီၤ ဟ့ၣ်ဟဲက့ၤဘၣ်ဒီး, တဲဝဲဒၣ် မ့ၢ်ဟဲက့ၤတဘျီန့ၣ် ယဟ့ၣ်ဟဲက့ၤအီၤ, လၢခံန့ၣ်ဘၣ်ဟဲက့ၤမၤဘူးယၤဘၣ်ဒီး အိၣ်န့ၣ်ပိာ်မုၢ်ကကွၢ်နမုာ်ဘၣ်ဃးလီၤတဲဒၣ် တနဒုၣ်တကါဒါဘၣ်တဲဒၣ်, ကဆီဘၣ်လၢပျဲၢ်လၢဘီၣ်ဘၣ်ဃုငါန့ၢ်ပှၤဖိခွါပှၤ ဖိပာ်လံၤတဲဒၣ် ဟးဒီးယၤမ့ၢ်ယံၤ, အဝဲဘျီညါဒုးဒီး မိၢ်ဃီလဲၤတဲဘၣ်ဒီး တဲဒၣ်နပၢ်အဲၣ်ဝဲဒီးဝဲ, အဝဲက့ၤဝဲဒၣ် က့ၤဒီး မိၢ်ဟ့ၣ်ဝဲဟုသးန့ၣ် ဝဲစုလီၤ, စုလီၤဝဲယီၢ်ဝဲနီၤ ယီၢ်ဝဲဂုာ်ဝဲဝံၤဘျီဒီး လဲၤကၠိဝဲပိာ်ခွါနီၤ, တဲအံၤသးမၤယၤလီၤဒီး ဘျီန့ၣ်ပိာ်ခွါဒီး ပဃးက့ၤကၢထီၣ်ဝဲကသ့ၣ်ဒုန့ၣ် က့ၤအီၣ်ကသ့ၣ်ဖးဝါဒုန့ၣ်, ဘျီန့ၣ်ဘီၣ်လီၤ စုမတ့ဒၣ်ပှၤတတဲဘၣ်မ့ၢ် မ့ၢ်ပှၤတ့အီၤဖျီနီတမံၤန့ၣ်, ဟ့ၣ်သိးထီၣ်မ့ၢ်သံး, မ့ၢ်ချံဒီးတၢ်မျၢ်ဘျီ, ဒိးထီၣ်ကသ့ၣ်ခိၣ်ဒီး က့ၤဝဲက့ၤလၢသးကီမးန့ၣ်, က့ၤက့ၤဝဲဒၣ်န့ၣ် တၢ်ယံၤတၢ်ယိာ်လၢန့ၣ် ကလံၤဘီကလံၤနး ကလံၤဟဲဝီဝ့ၤအထံၣ်န့ၣ် ကသ့ၣ်ဝ့ၤတဲာ်ဝဲသးတုာ်, အဝၤတဒိးဝဲလၢအခိၣ်ဒီးဖျိတပူၤ အမါဒီးဖျိတပူၤ, အဝၤဂၤဒီးဖျိဒီးဖျိဘူးဒီးကစၢ်ဟံၣ်, က့ၤဝဲဒၣ်လၢကစၢ်ဟံၣ်န့ၣ်, အမါဂၤဒီးဟးဖျိလီၤလၢပျီပူၤ ပူၤဒၣ်ဘိတဘၣ်ဟံၣ်ယဲ, ဖျိ တုၤလီၤဘျီဒီး ကဘိလၢအကစၢ်ဟံၣ်ဒီးက့ၤဝဲန့ၣ်, က့ၤဒီးအမိၢ်ပၢ်ထံၣ်အီၤတဲကၢ်လီၤဒီး လီၤမၢ်ပၢၢ်ဒီးနဟဲက့ၤဒိးတဂၤ, ပတဲမနၤလဲၤဃုနဖိနမါ, တဲပၢ်ယအဲၣ်ယမါလံဒီး ယအဲၣ်ယမါန့ၣ် နီၢ်မနွဲၣ်ကိးဒီး, အမိၢ်ပၢ်တအဲၣ်အီၤဘၣ်ဒီး ဆိကမိၣ်န့ၣ်ဘၣ်လံဒီး စီၤပၤဖိတဒါလီၤ, ဟဲက့ၤဒီး ဒိးကသ့ၣ်တမ့ၢ်လၢကသ့ၣ်နီၢ်ကၢ်ဒီး ကသ့ၣ်ယိၤဒီး ကၢန့ၣ်လၢ ကိၣ်ဒီးကလံၤတဲာ်ဝဲဒၣ် ယသီၣ်တဲာ်မး လီၤတဲာ်မးသံအမါအိၣ်ဝဲ ယတသ့ၣ်ညါယဘၣ်ဒၣ်, အဝဲဒီးပအိၣ်ဝဲကန့ၣ် တအဲၣ်ဒိးမၤလၢသီယဘၣ်, အဝဲဒၣ်ဒီးပလီၤတဲာ်ဒၣ်လၢ ပလီၤဒိၣ်ခိၣ်ပူၤလ့ၤတၢ်ကျါန့ၣ် အိၣ်ဝဲ အမသံးဘိလီၤ 20 န့ၣ် ကလံၤတဲာ်လီၤမၢ်လၢပျီ, အိၣ်ဝဲဒၣ် အိၣ်ဝဲ ပှၤဖုပှၢ်န့ၣ် လဲၤကၠိချံကိးမုၢ်နံၤလီၤ, လဲၤကၠိချံ က့ၤလဲၤအီၣ်ဒုးဟုသး လဲၤန့ၣ်ဒီး မိၢ်က့ၤအံသၣ် နမ့ၢ်က့ၤကၠိတၢ်အီၣ်န့ၣ် အမါန့ၣ်မ့ၢ် မ့ၢ်ကၠိတၢ်အီၣ်ကၠါကၠါန့ၣ် မၤနးမၤဒိဖးညါန့ၣ် ခိၣ်ဖျီၣ်ဒီးဒီး ဒူခိၣ်ဖျီၣ်ဒီးဒီးတဲလီၤပဲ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  အဝဲတဲ အနံၤအနံၤဒီးက့ၤကျဲတၢ်န့ၣ် လိၣ်န့ၣ်ကိးမုၢ်နံၤ က့ၤဒီးကွၢ်ဒုးလဲၤကပီၤလိာ် ကဲဘူးထီၣ်ဘူးထီၣ်ဒီးကွၢ်ဧၢ ပှၤပိာ်မုၣ်ဂၤဒိၣ်တၢ်ဂ့ၤလဲၣ်န့ၣ် အမ့ၢ်သံးဘိန့ၣ်ကပီၤန့ၣ် ကဲတၢ်မျၢ် ကဲတၢ်မျၢ်တၢ်ကပီၤ တဲဒၣ်ဒီးဖိဒိၣ်မုၣ်နအိၣ်ထံးခံထံးဘိလဲၣ် တဲဒၣ် နအိၣ်မးလၢခိပျီဒီး တဲဖါတံၢ်ဧၢ ယတသ့ၣ်ညါဘၣ် ယဟံၣ်လၢလၢယဃီလၢလၢသ့ၣ်ညါဘၣ် ဒီးယပိာ်ယဝၤခံလဲၣ်ဒၣ် ဒိးသ့တမ့ၢ်သ့ၣ်နီၢ်ကၢ်ဒီး သ့ၣ်ဘံတိၤသးဒီး ယဝၤဒီးမ့ၢ်အသံအအိၣ်အသ့ၣ်ညါ ယဝၤဖျိတပူၤ ယဖျိတပူၤဒီး တဲဒၣ်မ့ၢ်ကန့ၣ်က့ၤပိာ်ယခံဧါဒီး က့ၤဘ့ၣ်ဆ့ဘၣ်ယၤန့ၣ်နီၤ တဲအသ့ၣ်ညါမ့ၢ်မးယက့ၤဒီးယက့ၤဒီး ဒီးဝဲက့ၤက့ၤဝဲဒၣ်တုၤဟံၣ်ဃၢၤလီၤဒီး အနံၤဒိၣ်ဆ့ဝဲဒၣ်တၢ်ပှၤကၠိးချံခီလီၤနီၤ ကၠိးဆါချံန့ၣ် က့ၤမၤန့ၢ်ယအမါ နံၣ်ဧါ မ့ၢ်အဖိဆ့ကးဘ့ၣ် ဟဲဟ့ၣ်သိးထီၣ်ဝဲဒၣ်ဒီး ဝဲက့ၤဝဲန့ၣ် ပှၤပှၤပှၤ မ့ၢ်အမါဂၤထံၣ်ပဒူထံၣ်နၤ န့ၣ်ယၤတဂၤတလုၢ်အီၣ်တပှဲၤဒီး နကမၤဒီးနမါလၢသီက့ၤကွဲဒီးပိာ်မုၣ်တဂၤဒၣ် တဲဒၣ်တမ့ၢ်ဘၣ်မုၢ်ဂၤ တဲယၤယပိာ်ယဝၤခံက့ၤဒၣ် တၢ်ဖါတံၢ်ကွဲယၤက့ၤအိၣ်ဒီးနၤ ယလဲၤဘၣ်က့ၤဘၣ်မး ယမိၢ်ဟံၣ်ပၢ်ဟံၣ်ဒီး တၢ်ယအိၣ်ဒီးယမိၢ်ယပၢ်ဒီး တဲအဲၣ်ဝဲဒၣ် ယမိၢ်ပိာ်ဝၤခံဒီး ယဒီးပလီၢ်ဖးဒီးဝၤ တမ့ၢ်ဘၣ် ဆွံမုၢ်ထိးမုၢ်တဲဒၣ် ညၣ်န့ၢ်ပှၤဖိ ညၣ်န့ၢ်ပှၤဝၤ အဲၣ်န့ၢ်ပှၤဖိ အဲၣ်န့ၢ်ပှၤဝၤလီၤတဲဒၣ် ယဲဒုးမၤတၢ်လၢၤဘၣ်တဲဒၣ် မၤက့ၤတၢ်ခံဂၤန့ၣ်ဒၣ် ယတယီအဘုယဒၢအထံဖီမ့ၢ် မၤတၢ်ခံဂၤန့ၣ်တဲဒၣ် နဘၣ်လုၢ်အီၤယၤန့ၣ် အဝဲခီဒီးမၤ အိၣ်တဘၣ်နီတပူၤန့ၣ် ပှၤတကွဲအိၣ်ကွဲဒိးယဲဘၣ် အဝဲအိၣ်ဝဲဒၣ်ဒုးဝဲန့ၣ် အိၣ်အိၣ်ဝဲဒၣ်ဒီး ဟုးဖးဒိၣ်ထီၣ်ဒိၣ်ထီၣ်န့ၣ် အဝဲဒူဒီးဖးညါန့ၣ် တဲမ့ၢ်တအဲၣ်ဘၢယၤတဲဒၣ် နတအဲၣ်ဘၢယၤအံၤ နအဲၣ်ဘၢမယၤဒီး ပှၤဟုးဖၢဒီးဘၣ်ဒီး ကီဒၢးထီၣ်မးန့ၣ် တဲယဟုးဖၢဒိၣ်မးရုၢ်ရုၢ်တဲဒၣ် ဟုးဖၢဒိၣ်မးထုထုဒီး တဲဒၣ်မုၢ်ဂၤ တမ့ၢ်လၢယဒၢးဒီးဖါတံၢ် ဖါတံၢ်တၢ်ပပာ်ဒီး ယဒၢးဒီးကၢ်ဝါလီၤ အတမ့ၢ်ဘၣ် ယတနာ်ဘၣ် မ့ၢ်ဝဲပဒူဒီးတၢ်ထံၣ်နၤ ခီလၢပှၤဟုးဖၢဒိၣ်ထီၣ်န့ၣ် ဘၣ်ဒီးတနာ်နၤမံၤစဲးကဲ အဝဲဒီးမၤ အဝဲဒၣ်မၤမၤမၤတၢ်ပှၤ ထါဝဲတၢ်န့ၣ် ထါလဲအီၣ်တၢ်နီၤ တုၤလၢအဒၢးပှၢ်ထီၣ်ဒီးထါဟ့ၣ်ပှၤတၢ်န့ၣ် အီၣ်ဘၣ်ဝဲဒၣ်ဘုဘ့ၣ်ဟူသးအဖါတံၢ်ဂၤဒီးတူၢ်ငါဝဲဒၣ်န့ၣ် လဲၤတၢ်ဝဲအိၣ်အိၣ်ဝဲဒၣ် ထါန့ၣ်က့ၤဝဲထၢၣ်ဖျၢၣ် ထါထၢၣ်ဖျၢၣ်ဒီးစုဘံ ပှၤလၢပျၢၤနၤအိၣ်ဒၣ်စုဘံနီၤ ဒီးစုဘံဘ့ၣ် ဒီးန့ၣ် ကနၣ်ထံၣ်ညါဒီးပှၤ ယဖိဘၣ်ဒီးကအိၣ်လီၤန့ၣ် တၢ်ပှၤကွၢ်မုာ်အီၤယၤန့ၣ် အလီၤမၢ်နာ်က့ၤပှၤကစးနီၤ အဝဲဒၣ်ဒီးပှၤပိာ်ထီၣ်ဝဲကျဲန့ၣ် ပိာ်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 ဝဲဒၣ်တုၤလၢပှၤတဲကျဲမုၢ်နွံဘိလီၤရိနီၤ ဘျီန့ၣ်အဖိဆါထီၣ် ဖိဆါထီၣ်ဒီး အတၢ်အိၣ်ဖျဲၣ်ဝဲနီၤ တၢ်အိၣ်ဖျဲၣ်ဝဲ ဝဲ ပာ်လီၤဝဲဒၣ်အဖိဒီးအဒ့အဖီန့ၣ် ဘီၣ်လီၤမတ့ဘိဆွံလီၤထၢၣ်ပူၤ ပုၢ်လီၤဝဲဒၣ်စုဘံပူၤ ဘိၣ်ဘံဒီးအဖိပာ်လီၤကျဲမုၢ်န့ၣ် အတၢ်ပိာ်ခွါ တဲဝဲအမံၤ ဒီးတဲဒၣ်ဖိခွါဧၢ တဲဒၣ် တၢ်ဘူၣ်တၢ်ဘါမ့ၢ်အိၣ်န့ၣ် တဲဒၣ် နၤဒီးယၤဒီးနပၢ်ဒီးထံၣ်ဘၣ်လိာ်သးဒံးဒီး တၢ်ဘူၣ်တၢ်ဘါမ့ၢ်တအိၣ်ဘၣ်န့ၣ် သံအီၤန့ၣ်ဖံန့ၣ် ယဲယက့ၤတူၢ်နးဒိးလၢပှၤကွၢ်ကဲယၤတဂၤန့ၣ် တၢ်လၢသးဒီးမိၢ်ပၢ်ဒီးအဲၣ်ပှၤန့ၣ် အဲၣ်ပှၤဒီးတၢ်မၤယဲန့ၣ် ကၢ်သိၣ်လၢသးလီၤ ဘျ့က့ၤခိၣ်ဒီးက့ၤဝဲ က့ၤဒီးတူၢ်နးဝဲဒၣ်န့ၣ် ဖိဆံးသီကဲဘှဲနာ်က့ၤမၤဒိးဝဲတၢ်န့ၣ် အဝၤဃီဒီး မဒုးလီၤဝံသူၣ်ဘိသးန့ၣ် ပၢဘၣ်သးလဲၤမၤသ့ၣ်နၤ ဒိးဖိက့ၤက့ၤသ့ၣ်ကဆီတဲလဲၤမၤသ့ၣ်တဲဒၣ် ဒိးအီၣ်ကဆီဝဲတဲခီကဆီ 30 လဲၤဒီးပျဲၢ်ဒီးဘီၣ်တီဒီးဘုဘ့ၣ်ဟူသးလဲၤလဲၤလဲၤ အပျဲၢ်လဲၤလဲၤလဲၤတုၤဖဲ ဖိသၣ်ဂၤအိၣ်နီၤ အတၢ်သံဒံးဘၣ်ဘၣ်ဒီး န့ၣ်သၢသီလွံၢ်သီလံန့ၣ် ကဆီန့ၣ်လဲၤတုၤဖိၣ်နၢ်နၤ ပတကရၢနၤဆဲးထိဝဲကမျီန့ၣ် တူၢ်တၢ် တူၢ်တၢ်န့ၣ် အသ့ၣ်ခိၣ်ဂၤလဲၤလၢခံန့ၣ် တဲတကၢ်လီၤ တဲဒၣ်သုဟဲတုၤဖဲဒီး သုရၢရုၢ်ဖဲန့ၣ် တဲဒၣ်သ့ၣ်ညါဘၣ် တဲဒၣ်ကဆီကျါလဲၤသ့လၢၤဘၣ် တဲဒၣ်ကိးဖးယၤအံၤ တဲဒၣ် တဲဒၣ်တၢ်အိၣ်မံၤမံၤဧါ နၢဘၣ်တၢ်အုၣ်တၢ်ကျၢ်တၢ်စိၢ်တၢ်ကမီၤမံၤမံၤဧါ တဲဒၣ်ကျဲမုၢ်ပူၤတၢ်ကညးအိၣ်စဲးဒီး မ့ၢ်လဲၤကွၢ်ကွၢ်မး အပျဲၢ်ဂၤလဲၤ မၢဝဲတဂၤတၢ်လဲၤတဘူၣ် မၢတဂၤလဲၤတဘူၣ် အဝဲလဲၤဝဲဒၣ် လဲၤကွၢ်ထိၣ်ဃဲလီၤ စူၤဘံဘ့ၣ်လီၤဂီၢ် ယမၤစူၤလီၤ ဘျီန့ၣ် လၢထၢၣ်ဖျၢၣ်ထၢၣ်လၢယမၤစူၤလီၤ ဘုဝဲအပူၤဒီးအိၣ်ဝဲမသံးဘိနီၤ ဘျီတဲယၤပျဲၢ်ဘီၣ်ဒီးဒၣ်ယၤအံၤ လဲၤသ့လၢၤဘၣ်ဒီး က့ၤ, က့ၤ, စိာ်ထီၣ်ဝဲအဖိဂၤက့ၤန့ၣ်, အိၣ်ဝဲဒ့ဖီက့ၤဒီးကွၢ်ဒီး, ပန့ၢ်ပှ့ၤနံၣ်ပှ့ၤလါဒီး တုၤလၢအသံးထီၣ်ကၠိန့ၣ်ဒီး ကွၢ်ကွၢ်တုၤလၢအသံးထီၣ်ကၠိဘျီန့ၣ်, ဘၣ်ဒီးတဟံၣ်ဃီဒီးဖဲ အဝၤဟံၣ်နီၤ, ဒီး ဟံၣ်ဃီနာ်က့ဒ့ ပဟံၣ်ဒ့လ့ခိၣ်ဝဲ, တဲဒၣ်လၢ ကဲသဲးနၤအိၣ်လၢပျၢၤလံ ပတဲအစီၤပၤယၤကထီၣ်လၢအသီန့ၣ် အဘၣ်ဃုန့ၢ်ကဲသဲးမုၣ်, ဃုန့ၢ်ကဲသဲးမုၣ်န့ၣ် အဂၤ 30, တဂၤန့ၣ် 5 နံၣ်အသၢပီၢ်, တဂၤသၢပီၢ်န့ၣ် ဟးဒိးဒိကဆီဒီးဟးဒီး တၢ်ကဲသဲးမုၣ်န့ၣ် နဘၣ်ဟးဃုအီၤကီကတုၤယဲန့ၣ်, ဝဲ ခံဟံၣ်ဒီးန့ၢ်တဂၤ တဟံၣ်ဒီးန့ၢ်ခံဂၤသၢဂၤန့ၣ် န့ၢ်ဝဲဒၣ် 29 ဂၤ, လဲၤလဲၤတုၤဝဲလၢနီၢ်နွဲၣ်ကိးအအိၣ်ဟံၣ်နီၤ, တုၤလၢန့ၣ်ဒီး တဲမတၤလီၤလၢမုၢ်သး ကဲကဲသဲးမုၢ်ဂၤ, မုၢ်သးကဲဂၤဂၤန့ၣ် တဝဲဟဲဃဲၣ်န့ၢ်စ့ တလိၣ်လၢကဆီကိးဘိလိၤယဲနီၤ, ပှဲၤဟ့ၣ်လီၤဒီးတဂၤန့ၣ်သၢပီၢ်ဒီး အဝဲကနၣ်ကနၣ်ဒီး မုၢ်ဂၤလဲၤအီၣ်ဃဲၣ်န့ၢ် စ့တဘိန့ၣ်ဒၣ် အဝဲဒၣ် မုၢ်ဂၤဂၤသးခုလဲၤစံၣ်အဝ့ၢ်ယဲန့ၣ်, လဲၤဒီးဃဲၣ်န့ၢ်စ့ဘိ ပှၤတဲအီၤကၢ်လီၤ, နဲဒၣ်နကစၢ်အီၤနဖိအီၤ, တဲယဝၤမါဖိဝဲဒၣ်, ယဝၤမါဖိအတၢ်ကလဲၤကဲဝဲဒၣ်, ဘျီပှၤလဲၤပိာ်ခံလၢအဒၢးန့ၣ်, ပှၤလဲၤပိာ်ခံ, တဲဒၣ်မုၢ်ဂၤစ့လိန့ၣ် အီၣ်ဆၣ်ခီနၤန့ၣ် ယလဲၤကဲဃဲသဲလီၤဒီး ဘျီန့ၣ်ဒီးလဲၤဝဲယၤန့ၣ်, လဲၤဝဲဒၣ် ပာ်ဝဲဒၣ်တၢ်လၢဃဲသဲလီၤန့ၣ် တဆိတဂၤတဆိတဂၤယၤ, တဲဝဲဒၣ်နံၤညါန့ၣ် တဒုးလီၤဒံးဘၣ် ကလုၢ်အီၣ်ဃဲသဲ, ပလုၢ်အီၣ်ဃဲသဲမုၢ်ပှၤအီၣ်ဘူၣ်အီၣ်ဘါဒီး အဖိန့ၣ် အလဲၤလၢကၠိကိးမုၢ်နံၤလီၤနီၤ, လဲၤလၢကၠိကိးမုၢ်နံၤအတၢ်နံၤန့ၣ်ဒီး အဝဲလဲၤလၢကၠိအတိၢ်နီၣ်တကိး, အကိးတဲတၢ်နံၤညါတထီၣ်ကၠိလၢၤ တဲဘၣ်လီၤ, တဲဒၣ်ကအံၤ ပလဲၤကွၢ်ဒီးပှၤလုၢ်အီၣ်ဃဲသဲမုၣ်ဝဲဒၣ်, အဝဲက့ၤဂၤလီၢ်ခံန့ၣ်, က့ၤတဲပာ်ဟ့ၣ်ပာ်ဝဲဒၣ်, ဟ့ၣ်လီၤယထၢၣ်သီဖျၢၣ်န့ၣ်ဒီး, ထၢၣ်သီလၢလဲၣ်, လၢဃီလၢထံၣ်န့ၢ်ယၤ အအိၣ်တထၢၣ်န့ၣ်တဲဒၣ်, ယကလဲၤဝံအီၤဒီး အပၢ်ဟ့ၣ်လီၤဝဲထၢၣ်ဝံထီၣ်လဲၣ်ဝဲန့ၣ်, ပှၤဖိသၣ်နၤ လဲၤပှၤကၠိဖိနၤ သ့ၣ်ညါ ထီၣ်လၢလါကယၤဂၤန့ၣ်, လဲၤန့ၣ် ဆွံတလူၤဆွံတအ့ၣ်နၤ ဝဲလဲၤနၤ ဆွံလူၤဝဲတဖၣ်ညါနၤ ဘူးကအ့ၣ်တအ့ၣ် ဘူးကအ့ၣ်တအ့ၣ်န့ၣ်, အဝဲကွၢ်ဝဲဒၣ်နီၤ လၢနီၢ်နွဲၣ်ကိးဂၤနီၤ, ကွၢ်ကွၢ်ပၢပှၤဖိသၣ်ဂၤ ဆွံလူၤကူလူၤဆါမးဝဲဘၣ်ယဲဒ်လဲၣ်န့ၣ်, တၢ်ဟဲဘူးထီၣ်ဘူးထီၣ်ကွၢ်, ကလဲၤသူပှၤလုၢ်အီၣ်တၢ်လီၢ်လဲၤအီၣ်ခီနီၣ်ဧါ, ထံချံဧါကသၢ ကွၢ်ပှၤဂၤဝံထၢၣ်လၢလီၤဂီၢ်မးလၢယစုလီၢ်လီၤ, အဝဲကိးန့ၢ်ဖိသၣ်လၢဃၣ်ဃၢၤဒီး, တဲဒ်ဝဲဒၣ်လဲၤတဲဘၣ်ယၤ ဖိသၣ်ဂၤဟဲလၢယအိၣ်ထံၣ်ဝဲဒၣ်, တကိးလဲၣ်, တဲခွါဒၣ်, တကိးဘၣ်မံၤ, တဲဒၣ်ဃဲသဲမုၣ်ကိးနၤထံၣ်ဝဲ, ဝဲလဲၤဝဲ, လဲၤဒီး, ကွၢ်ဒၣ်မဲာ်ဘၣ်ဒုးလီၤကိးယၤဃဲသဲမုၣ်ဝဲ, တဲနမၤန့ၢ်ထၢၣ်လၢလံလီၤ, တဲဒၣ်ကထၢၣ်လၢသ့ၣ်ညါ ယပၢ်ဟ့ၣ်လီၤယၤတဲဒၣ်, ဒီးယဝံအနီၢ်န့ၢ်ဘၣ်တၢ်နံၤညါဒီး ဘၣ်တဲကွၢ်ဒီးဃဲသဲမုၣ်ယက့ၤအီၣ်မၤန့ၢ်, ဒီးတဲတၢ်လီၤထါနၤမ့ၢ်ယၤန့ၣ်, သ့ၣ်ညါတဲဒၣ် ပပၢ်ထံၣ်န့ၢ်ပှၤတဲဒၣ်, ထံၣ်ဝဲဒၣ်ဒီး အိၣ်မသံးတဘိဒီးထၢၣ်တဖျၢၣ်ဒီးစုဘံ တဘ့ၣ်ဒီး မ့ၢ်ယမိၢ်ဂၤသၢထါဝဲသ့ၣ်ညါယဲဘၣ်တဲဒၣ်, အဝဲတဲဒၣ်နပၢ်အိၣ်လၢလီၤ, တဲဒၣ်အိၣ်ဝဲလၢဒၢးန့ၣ်, ဘၣ်ဒီးဟံၣ်လံၤပူၤန့ၣ်, တဲဒၣ်ဖိခွါတဲဒၣ်, ကတဲနပၢ်န့ၣ် ဟဲပှ့ၤန့ၢ်ကယၤတဲဒၣ်, တဲဒၣ်ယၤလီၤတဲဒၣ်, တၢ်ယတူၢ်နးတကဲလၢၤဘၣ်ဒီး တူၢ်နးတူၢ်ဆါတကဲလၢၤဘၣ် ဆိကမိၣ်ယဟဲကဲကဲသဲမုၣ်, ပတသ့ၣ်ညါလၢနပၢ်အိၣ်ဖဲတဲဒၣ်, အဝဲ ပမ့ၢ်သ့ၣ်ညါဒီး ပဃုအီၤ ပဃုတသ့ ပကိၢ်သ့ဒီး ဘၣ်စံးဘၣ်တိၤဘၣ်တၢ်ဘၣ်တူၢ်နးတူၢ်ကျ့ၤညါ ကဲကတဲဒၣ်နပၢ်ဟဲပှ့ၤန့ၢ်ကယၤ, အဝဲဃၣ်သးက့ၤဝ့ၢ်ဆွံလူၤအနီၢ်ဒုလၢၤ, က့ၤကိးပၢ်ပၢ်တဲဒၣ်, မိၢ်မၢလဲၤပှ့ၤန့ၢ်က့ၤအီၤတဲဒၣ်, နထံၣ်ဒီးနမိၢ်ပၢ်လၢလဲၣ်တဲဒၣ်, နမိၢ်ဒီးပှၤသံကလါထးလံတဲဒၣ်, တဲယမိၢ်ဝဲတဲဒၣ်မၢလဲၤပှ့ၤန့ၢ်, ခံကန့ၣ်တဂ့ၤဖိခွါတဲဒၣ်, နမိၢ်ဒီးနၤဒီး ပထံၣ်န့ၢ်နၤလၢထံၣ်န့ၢ်နၤဒီး နဒ့တဖီ, ကန့ၣ်န့ၢ်နွံနံၣ်ကိးနံၣ်လံတဲ, နမိၢ်ဒီးပှၤကသံကလါထးလံ, ယမိၢ်ဝဲပၢ်မၢလဲၤပှ့ၤန့ၢ်က့ၤ ဟဲကဲခဲသဲမုၣ်န့ၣ်တဲဒၣ်, တၢ်မ့ၢ်ကမ့ၢ်ယၤက့ၤဒီး လဲၤတဲဒၣ် မ့ၢ်ယၤန့ၣ်ဂီၤန့ၣ်, ပသးဟံးဘၣ်စ့သၢပီလီၤ မ့ၢ်သးအီၣ်ဘၣ်ဘၣ်န့ၣ်, ဘျီန့ၣ်ဝဲ ဃၣ်သးဒီးလဲၤဝဲန့ၣ်, လဲၤလၢလီၤဂာ်နမိၢ်တဲဒၣ်, ဝဲလဲၤလဲၤတုၤဝဲလၢ အမိၢ်န့ၣ်နီၤ, ဝဲကွၢ်လီၤ ယမါပှၢ်တၢၢ်, တဲအဖိပှၢ်ဧၢ ဟ့ၣ်က့ၤစီၤပၤစ့န့ၣ်နီၤ, တၢ်ယတူၢ်နးတူၢ်ဆါတကဲလၢၤဘၣ်ဝဲဒၣ်, ယဆိကမိၣ်သးလၢမ့ၢ်နသံယၤ ယဖိဒီးသံယၤဒီး ပတသံနီတဂၤဝဲဒၣ်, တဲဘၣ် တၢ်သၢပီၢ်ဒီးအဝၤဂီၢ်န့ၣ် ဟ့ၣ်က့ၤတဲလီၤဝဲဒၣ်န့ၣ်, တခီခီမ့ၢ်လီၤဖးဒုးနၤန့ၣ် ဖါတံၢ်ဂၤထံၣ်န့ၢ်ကယၤန့ၣ်, မုၢ်ဂၤဂၤန့ၣ်ဘၣ်ဒီးအမံၤန့ၣ် တနၤတစဲးနၤစဲးလီၤဝဲဒၣ်, ဒူသၣ်ဖးညါန့ၣ် တဲဒၣ် အိၣ်ဖၢဒိၣ်ထီၣ်ဒိၣ်ထီၣ်ဒီး ဝဲတဲဝဲဒၣ်လၢ ဖါတံၢ်ဂၤအဖိဝဲ, ပတူၢ်တဘၣ်ပကီတကဲဒီး ပဟဲတၢၤဝဲပဖိလံန့ၣ်, အဝဲ ခါကန့ၣ်န့ၣ် တၢ်ဖါတံၢ်ဂၤဟ့ၣ်ဝဲဒီး အဝဲတဲအဟ့ၣ်ဖဲန့ၣ်ဖဲန့ၣ်, အဝဲလဲၤကိးန့ၢ်တဝဲဒၣ်ပှၤဂၤန့ၣ်, အဝၤန့ၣ်, တဲတၢ်သး တၢ်သ့ၣ်ညါတၢ် တၢ်သးဆါဝဲ, အဝဲက့ၤတ့ထီၣ်ဝဲအဒၢးလီၢ်, နီၢ်က့ၤတဲဘၣ်ဝဲအမိၢ်ပၢ်ဒီး မိၢ်ပၢ်ယမါခီလၢလီၤဖးဒီးန့ၣ် ထံၣ်က့ၤခါအံၤလီၤန့ၣ်, တၢ်န့ၣ် 7 နံၣ် 8 နံၣ်လီၤ, တၢ်န့ၣ်န့ၣ် ပှၤကွၢ်က့ၤအဖံန့ၣ်ဖံန့ၣ်ဒီး အမိၢ်ပၢ်ဒီးသးခုအီၤက့ၤနီၤ, သးခုဝဲဒီး ပှၤကွၢ်က့ၤတၢ်ဂၤဒီး မ့ၢ်ယၤမၤဂၤယဒိၣ်ထံၣ်က့ၤထံၣ်, အဝဲကွၢ်က့ၤလိာ်ဝဲအသးန့ၣ် အိၣ်ဝဲ သးခုန့ၣ်က့ၤ ထံၣ်န့ၢ်ဂၤမၤဆါသးခုဝဲ သးခုဝဲ မ့ၢ်ဒိးဒီးတၢ်ဘျုးလၢဖါတံၢ်ဂၤန့ၣ်မးန့ၣ် နာ်က့ဒီး ပှၤကညီန့ၣ် တၢ်လၢနတၢ်ဟဲဝံၤဒီးအီၤလၢဖျိးစိၤဘၣ်ဃးန့ၣ် အိၣ်လၢကလံၤထံးကလံၤစိး မုၢ်နုာ်မုၢ်ထီၣ်ထံးခံထံးတၢ်န့ၣ် ပူၤသ့ဘၣ် ပူၤသ့ဘၣ် ဘၣ် ဘၣ်ထံၣ်လိာ်သး ပှၤတၢၢ်က့ၤလံန့ၣ် တၢၢ်လၢကျဲမုၢ်ပူၤဒီး ပှၤယီၢ်ဝဲမး ပတယီၢ် ဘၣ်ထံၣ်လိာ်သး တၢ်ဖိဒီးဝါ နီၢ်က့ၤကၠီဝါမးန့ၣ် ကန့ၣ်တၢ်ဘျုးလီၤ တဲဝဲမ့ၢ်ပှၤနၢ်မူအမူဝဲဒၣ်